ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, လၢသုတၢ်တိစၢၤမၤစၢၤ, လၢသုနီၢ်ဟ့ၣ်ခီပှၤဂုၤပှၤဂၤမ့ၢ်ဂ့ၤ, သုနုာ်ဘျးစဲဘူးသုသးမ့ၢ်ဂ့ၤ, ဒီးသု like မ့ၢ်ဂ့ၤ, အဃိန့ၣ်စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဲၣ်ဒိးတဲပၠးကဒီးသု တၢ်ကစီၣ်တခါနီၢ်, အဝဲအံၤ တၢ်ကစီၣ်တခါန့ၣ် အဝဲဟဲကဲအသးလၢ Niagara Falls နီၢ်, အဝဲတၢ်ကစီၣ်ခိၣ်တီန့ၣ်နီၢ် တဲဝဲဒၣ် ပိာ်မုၣ်သးပှၢ်တဂၤအံၤနီၢ် အဝဲန့ၣ်ဒီး တၢ်ထံၣ်န့ၢ်အသံနီၢ် ဖဲလၢအကါန့ၣ်ဒီးထီၣ်ဖီဒၣ်လၢ Niagara Falls River နီၢ်, ဘၣ်မနုၤလၢအကါန့ၣ်လီၤတဲာ်ဒၣ်လၢ Niagara Falls ထံကျိအဃိန့ၣ်နီၢ် အဝဲန့ၣ်ဒီး အကစၢ်သံဒၣ်တဘျီဃီဖဲန့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၢ်, အဝဲနီၢ် ပိာ်မုၣ်သးပှၢ်တဂၤအံၤနီၢ် အဝဲန့ၣ်ဒီး တၢ်အသံဝဲဒၣ်ဖဲလၢ Wednesday နီၢ်, ဖဲလၢ Wednesday ဟါလီၤခီနီၢ်, ဖဲလၢအကါန့ၣ်ဒီး တၢ်ထံၣ်န့ၢ်ဝဲဒၣ်အထီၣ်ဖီဒၣ်လၢ Niagara Falls, Niagara Falls ထံကျိပူၤနီၢ်, ဘၣ်မနုၤလဲၣ် အတၢ်န့ၣ်ဒီး အကါန့ၣ်ဒီးလီၤ ထီၣ်ဖီန့ၣ်ဒီး ဘိကလီၤတဲာ်လၢအထံလီၤဆူတခါန့ၣ် သုထံၣ်ဧါနီၢ်, တၢ်ကစီၣ်ပာ်ဖျါထီၣ်ဝဲ ဘိ close လံနီၢ်, အအိၣ်လီၤ အယၤ 50 လီၤနီၢ်, အိၣ်ဒီး 50 yard နီၢ်, ကတုၤလၢတၢ်လီၤထံလီၤတဲာ်တခါန့ၣ်နီၢ်, အဝဲဘၣ်ဃးဒီးလၢ New York နီၢ် ပှၤဘၣ်မူဘၣ်ဒါသ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤနီၢ်, အဝဲမ့ၢ်ဒၣ်ပှၤကညီလၢ US နီၢ်, အတမ့ၢ်ပှၤ Canada ဘၣ်နီၢ်, အဝဲ ဖီဒုးအိၣ်တတီၢ်ကီၢ်ဆၢဖဲန့ၣ်နီၢ်, ဒီး တၢ်ဘၣ်ဃးလၢနီၢ် ဖံသးပှၢ်တဂၤအံၤန့ၣ်နီၢ် အဝဲန့ၣ်ဒီး တၢ်တပာ်ဖျါဝဲဒၣ်အမံၤဘၣ်နီၢ်, အဝဲအမ့ၢ်မတၤတဂၤမတၤတဂၤန့ၣ်နီၢ် တၢ်တပာ်ဖျါဘၣ်နီၢ်, တၢ်တဒုးလီၤဝဲဒၣ်တၢ်ကစီၣ်ပူၤဘၣ်နီၢ်, အဝဲ တၢ်နာ်ဝဲဒၣ်လၢန့ၣ် အဝဲန့ၣ် ကအိၣ်ဝဲဒၣ်ဖဲလၢအနံၣ် 60 ဘျဲၣ်နီၢ်, 60 ဘျဲၣ် ကတုၤလၢ 70 ဖဲန့ၣ်တခွ့တခီနီၢ်, အဝဲဒုးဒီး တုၤလၢမှံၤတုၤပှၢ်တၢ်ဆၢကတီၢ်လံမ့ၢ်နီၢ်, အဝဲဘၣ်ဃးဒီးလၢ New York နီၢ်, အဝဲ အပၢၤကီၢ်ခိၣ်နီၢ်, အဝဲလၢမ့ၢ် Chris Rolla နီၢ်, အဝဲတဲဖျါထီၣ်ဝဲဒၣ်လၢဘၣ်ဃးဒီးလၢ အဟ့ၣ်ပှၤဟံးတၢ်ကစီၣ်ဖိ အဝဲတဲဖျါထီၣ်တၢ်ကစီၣ်ပူၤန့ၣ်လီၤနီၢ်. ဒီးတကတီၢ်န့ၣ်နီၢ် အဝဲခၢၣ်စးသ့ၣ်တဖၣ်န့ၣ်နီၢ် အဝဲပာ်ဖျါထီၣ်ဝဲနီၢ် တဲအါထီၣ်ဝဲဒၣ်ဂ့ၢ်တၢ်ကျိၤလၢတၢ်ဟဲကဲထီၣ်သးသ့ၣ်တဖၣ်နီၢ်, ဒီးတဲဝဲဒၣ်နီၢ် ကါတခိၣ်န့ၣ်နီၢ် အဝဲန့ၣ်ဒီးအခိၣ်န့ၣ်လီၤဃံနီၢ် လိၤလိၤဝဲဒၣ်လီၤလၢ အိၣ်လၢထံကျိပူၤ ဒီးအခိၣ်သၣ်ဃံန့ၣ် အလိၤဝဲဒၣ်လီၤလၢကလီၤတဲာ်ဒၣ်လၢထံလီၤဆူခါန့ၣ်နီၢ်, အဝဲတကတီၢ်န့ၣ်နီၢ် ဘၣ်မနုၤလဲၣ် အဟဲကဲထီၣ်သးဒ်လဲၣ်ဒ်လဲၣ်န့ၣ်နီၢ် အဝဲတၢ်ဃိထံသ့ၣ်ညါက့ၤအဖၢမုၢ်လီၤနီၢ်, တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်အဃိန့ၣ်နီၢ် အဝဲတၢ်ကစီၣ်တပာ်ဖျါထီၣ်ဝဲဒၣ်ဒီနီတမံၤဘၣ်. ပှၤဃိထံသ့ၣ်ညါတၢ်တဖၣ်န့ၣ် ဃုထံၣ်ဝဲနီၢ် မ့ၢ်သ့ၣ်ညါဝဲတၢ်ဂ့ၢ်တၢ်ကျိၤခဲလၢာ်ခဲဆ့မးဒီး အဝဲသ့ၣ်ကပာ်ဖျါထီၣ်ဝဲဒၣ်န့ၣ်လီၤနီၢ်. ဒီးပှၤဘၣ်မူဘၣ်ဒါနီၢ် လၢ New York တဖၣ်စ့ၢ်ကီးနီၢ် အဝဲသ့ၣ်တဲဝဲနီၢ် အကါန့ၣ်ဒီး အလီၤတဲာ်န့ၣ်ဒီး ကဘၣ်ဖဲ 12 နၣ်ရံၣ် ဟါလီၤခီဖဲန့ၣ်နီၢ်, အဝဲဘၣ်ဃးဒီးလၢ New York နီၢ် ပှၤပၢၤကီၢ်ခိၣ်လၢအမ့ၢ် Rolla နီၢ် အဝဲတဲဝဲဒၣ်နီၢ် အဝဲအကါန့ၣ်ဒီး အထီၣ်ဖီနီၢ် အလီၤထွံနီၢ် ဝဲန့ၣ်ဒီးအဘူးကတုၤလၢဖဲ ထံလီၤဆူတကတီၢ်နီၢ်, ဘၣ်ဆၣ်ဒီးနီၢ် အဝဲအံၤ ပှၤလၢထံၣ်ဝဲဒၣ်နီၢ် ပှၤလၢထံၣ်ထွဲတၢ်ခံသ့ၣ်တဖၣ်န့ၣ်နီၢ် တဲဝဲဒၣ် ဖဲအကိပူၤန့ၣ်နီၢ် ပှၤကအိၣ်ဝဲတဂၤနီၢ်, အဝဲလၢပှၤနီၣ်ကါလီၢ်န့ၣ် ပှၤကအိၣ်ဝဲဒၣ်ဖဲန့ၣ်တဂၤန့ၣ်လီၤနီၢ်. ဒီးတဲစ့ၢ်ကီးဝဲဒၣ်နီၢ် မ့ၢ်ကွၢ်ဝဲဒၣ်လၢတၢ်ဂီၤပူၤန့ၣ်နီၢ် နကထံၣ်ဝဲဒၣ်နီၢ် အဝဲဘၣ်ဃးဒီးလၢကါန့ၣ်ဒီး အဝဲအခံပူၤန့ၣ်အိးထီၣ်သးနီၢ် ခီဖျိလၢ ထံဆီၣ်တငီၢ်အဃိန့ၣ်နီၢ် အဝဲအကါခံပူၤန့ၣ်အိးထီၣ်သးနီၢ်, ဒီးကါန့ၣ်ဒီး အဝဲတလီၤတဲာ်ဒံးလၢ ထံလီၤဆူဒံးဘၣ် ဘၣ်မနုၤခီဖျိလၢအဝဲန့ၣ်ဒီး အိၣ်တီဃာ်သးဒီးလၢၢ်နီၢ် ဖဲလၢၢ်ဟဲတီ ဖဲတချုးလၢကလီၤတဲာ်ဒၣ်လၢထံလီၤဆူဆၢကတီၢ်န့ၣ်နီၢ် လၢၢ်တီဃာ်သးဖဲန့ၣ်ဖျၢၣ်အဃိန့ၣ်နီၢ် အကါန့ၣ်ဒီးကတၢ်ထီၣ်ဝဲဒၣ်ဖဲဖဲန့ၣ်နီၢ် အဝဲတၢ်ကစီၣ်ပာ်ဖျါထီၣ်ဝဲနီၢ် အဝဲန့ၣ်ဒီးဘူးကလီၤတဲာ်ဟီနီၢ် အိၣ်လီၤအဒ့ၣ်စဲးတယံာ်လၢၤဘၣ်နီၢ် နမ့ၢ်ကွၢ်ဝဲဒၣ်လၢတၢ်ဂီၤန့ၣ်နီၢ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤနီၢ်. ဒီးတဲစ့ၢ်ကီးဒၣ်နီၢ် ဖဲလၢတၢ်လီၢ်ဖဲလၢကါလီၤတဲာ်ဝဲဒၣ်နီၢ် ကါကဲဘူးဝဲဒၣ်လီၢ်န့ၣ်နီၢ် ဒီးဘၣ်ဃးဒီးလၢ US နီၢ် ပှၤဘၣ်မူဘၣ်ဒါလၢ အဝဲသ့ၣ်မၤတၢ်လၢထံတကပၤန့ၣ်နီၢ် အဝဲသ့ၣ် ကလဲၤဟံးထီၣ်ဝဲဒၣ်နီၢ် ကလဲၤဟံးဝဲဒၣ်ပှၤကညီလၢအိၣ်လၢကါပူၤတဂၤန့ၣ်နီၢ် အဝဲန့ၣ်ဒီး ကလဲၤလၢချံန့ၣ်ဒီးလဲၤဝဲတသ့ဘၣ်နီၢ် လၢတၢ်ဂ့ၢ်ဝဲန့ၣ်အဃိန့ၣ်နီၢ် အဝဲသ့ၣ်န့ၣ်ဒီးကိးဝဲဒၣ် ဘၣ်ဃးဒီးလၢ Coast Guard နီၢ် ဒီးအဝဲသ့ၣ်သူဝဲဒၣ် helicopter နီၢ် ဘျီန့ၣ်နီၢ် အဝဲသ့ၣ်န့ၣ်ဒီး လဲၤလီၤ လီၤဝဲဒၣ်လၢပျံၤဒီး ဟံးထီၣ်က့ၤဝဲဒၣ်နီၢ် ပှၤကညီလၢ အအိၣ်ဝဲဒၣ်လၢကါပူၤနီၤ လၢမ့ၢ်ဖံသးပှၢ်တဂၤဃီအနီၢ်ကါတဂၤန့ၣ်လီၤနီၤ. ဒီး US အ Coast Guard နီၤ အဝဲတဲဖျါထီၣ်စ့ၢ်ကီးနီၤ ဖဲလၢနီၤ တၢ်လဲၤလီၤဟံးထီၣ်ဝဲဒၣ်နီၤ ဖံသးပှၢ်နီၤ လၢမ့ၢ်အသးပှၢ်မုၢ်အိၣ် 60 ဘျဲၣ်တဂၤန့ၣ်နီၤ ဖဲတၢ်လဲၤဟံးတၢ်လဲၤတွံၢ်ထီၣ်လၢပျံၤဆၢကတီၢ်န့ၣ်နီၤ အဝဲန့ၣ်ဒီး တၢ်အဝဲတတဲနီတမံၤလၢၤဘၣ်နီၤ အဝဲတၢ်စံးဆၢတအိၣ်နီတမံၤအဃိန့ၣ်နီၤ အဝဲသ့ၣ်နီၤ နာ်ဝဲဒၣ်လၢနီၤ အသံဝဲဒၣ်ဖဲန့ၣ်တဘျီဃီလီၤမ့ၢ်နီၤ အဝဲတၢ်ကစီၣ်ပာ်ဖျါထီၣ်ဝဲဒၣ် သံဝဲဒၣ်တဘျီဃီလီၤ ဘၣ်မနုၤပှၤလဲၤထုးထီၣ်န့ၣ်ဒီး အတကသါလၢၤဘၣ်နီၤ အဝဲတကိးအူအါတတဲဒၣ်နီတမံၤလၢၤအဃိန့ၣ်နီၤ အဝဲသံဝဲဒၣ်ဖဲန့ၣ်တဘျီဃီနီၤ အဝဲမ့ၢ်ဒၣ်ပှၤနီၣ်ကါနီၤ အဝဲနီၣ်ဝဲဒၣ်အိၣ်လၢ driver စးတပၤန့ၣ်လီၤနီၤ. ဒီး Roland နီၤ အဝဲတဲဝဲဒၣ်နီၤ ပိာ်မုၣ်နီၤ ပိာ်မုၣ်သးပှၢ်တဂၤလၢအဝဲန့ၣ်ဒီးနီၣ်ကါနီၤ ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲနာ်စ့ၢ်ကီးဝဲဒၣ်လၢနီၤ လၢကါပူၤန့ၣ် ပှၤကအိၣ်လီၤတဂၤလီၤမ့ၢ် နာ်က့အီၤဒုဒီး အဝဲသ့ၣ်န့ၣ် တကတီၢ်အံၤခီဖျိလၢကါအဃိန့ၣ် တၢ်တထုးထီၣ်ဒံးဘၣ်နီၤ အဝဲအီၤဒုဒီး တသ့ၣ်ညါလီၤတံၢ်ဒံးဘၣ် ဘၣ်ဆၣ်ဒီးအဝဲသ့ၣ်နာ်ဝဲဒၣ်လၢပှၤကအိၣ်လီၤထဲလီၤ ဖံသးပှၢ်နီၣ်ကါတဂၤလီၤမ့ၢ်နီၤ. ဒီးအဝဲတဲစ့ၢ်ကီးဒၣ်နီၤ အကါန့ၣ်ဒီး အဝဲအလဲၤလီၤတဲာ်ဝဲဒၣ်န့ၣ်ဒီး အဝဲအလဲၤတငီၢ်ဖျိဝဲဒၣ်နီၤ လၢပှၤဟးဝဲဒၣ်လၢခီၣ်ဝါခီတိၤနီၤ အဝဲန့ၣ်ဒီး လဲၤတငီၢ်ဒီးဖျိဒီးလီၤတဲာ်ဝဲဒၣ်လၢထံကျိဘျူးလီၤမ့ၢ်နီၤ အဝဲ အီၤဒုဘၣ်ဃးဒီးလၢအဝဲတဲဖျါထီၣ်ဝဲဒၣ်လၢတၢ်ကစီၣ်ပူၤနီၤ အကါန့ၣ်ဒီးဖုစၢၤဝဲဒၣ်နီၤ နာ်က့အီၤဒုဒီး ဟဲကဲထီၣ်သးလၢကျဲဒ်လဲၣ်ဒ်လဲၣ်အီၤန့ၣ်ဒီး အဝဲတသ့ၣ်ညါဝဲလီၤတံၢ်လီၤဆဲးဒံးဘၣ်နီၤ အဝဲအီၤဒုကတဲဝဲလီၤတံၢ်လီၤဆဲးလၢ အဝဲ အကစၢ်နီၣ်ဝဲဧါ မ့မ့ၢ်ယီၢ်ဘၣ်လၢအ gas လီၤ အတၢ်ဖုတစၢၤသးယဲန့ၣ်လီၤ အဝဲသ့ၣ်တသ့ၣ်ညါလီၤတံၢ်လီၤဆဲးဘၣ်အဃိန့ၣ်နီၤ အဝဲသ့ၣ်တပာ်ဖျါထီၣ်ဝဲဒၣ်တၢ်လီၤတံၢ်လီၤဆဲးနီတမံၤ အိၣ်ဒီးတဲလီၤလၢအတၢ်လဲၤဖုကၠိသးယဲန့ၣ်လီၤနီၤ. ဒီးတဲဝဲဒၣ်နီၤ ဖဲလၢမဟါဂီၤတနံၤနီၤ အဝဲဘၣ်ဃးဒီးလၢ Thursday တနံၤန့ၣ်နီၤ အဝဲ ကါတခိၣ်န့ၣ်နီၤ အဝဲအိၣ်ဒံးတၢ်လီၢ်လၢထံကျါလီၤမ့ၢ်နီၤ ဘၣ်မနုၤလဲၣ် အဝဲ ပှၤကလဲၤထုးထီၣ်ဒ်လဲၣ်ဒ်လဲၣ်န့ၣ်နီၤ အဝဲသ့ၣ်န့ၣ်ဃုကျဲဝဲဒ်သိးဒီး ပှၤကထုးထီၣ်မူမူနီၢ်နီၢ်ဒ်သိးဒီး အဝဲသုတလဲၤသးကမူၤကမၣ်လီၤ လီၤထွံလီၤတဲာ်တဂ့ၤမ့ၢ်နီၤ ဘၣ်မနုၤလဲၣ် တၢ်ပှၤဃိထံသ့ၣ်ညါတၢ်ကအိၣ်ကလုာ်လုာ်ဒ်ထံၣ်ညါနီၤ အဝဲကဘၣ်ဃုထံသ့ၣ်ညါဝဲဘၣ်မနုၤကါခိၣ်န့ၣ် ဟဲကဲထီၣ်သးဒ်လဲၣ် မ့ၢ်လၢအစဲးတမၤတၢ်ဘၣ်ဃိ အခီဖျိလၢမ့ၢ်တၢ်အ brake လိၣ်တမံၤမံၤဧါနီၤ အဝဲအီၤဒုဒီးကဃုထံသ့ၣ်ညါဝဲနီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲသ့ၣ်န့ၣ် ဃုဝဲကျဲလၢအဂ့ၤကတၢၢ်ဒ်သိးဒီး ကထုးထီၣ်ဝဲကါဒီတခိၣ်နီၤ ဒ်သိးဒီးအဝဲသ့ၣ်ကမၤကွၢ်ဝဲတၢ်လၢ အလိၣ်ဘၣ်ဝဲတၢ်စံးဆၢသ့ၣ်တဖၣ်န့ၣ်လီၤနီၤ. ဒီးတဲဝဲဒၣ်ဒ်အံၤနီၤ အဝဲ ပိာ်မုၣ်တဂၤန့ၣ်နီၤ အဝဲန့ၣ်ဒီး တမ့ၢ်ဝဲဒၣ်ပှၤ Canada ဘၣ်နီၤ မ့ၢ်ဝဲဒၣ်ပှၤလၢ US ပၤနီၤ ဒီးအဝဲန့ၣ်ဒီး တၢ်တပာ်ဖျါထီၣ်စ့ၢ်ကီးလၢ အအိၣ်လၢဝ့ၢ်ဖဲလဲၣ်ဖဲလဲၣ်န့ၣ်ဒီး တၢ်တပာ်ဖျါနၤလၢ အအိၣ်လၢ New York ပူၤလီၤနီၤ နာ်က့ဒီးကအိၣ်လၢဝ့ၢ်ဖိဖဲလဲၣ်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 န့ၣ်ဒီး အဝဲသ့ၣ်တပာ်ဖျါထီၣ်ဘၣ်နီၤ အဝဲဘၣ်ဃးဒီးလၢ ပၢၤကီၢ်ခိၣ်တဂၤ အဝဲတဲဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤနီၤ. ဒီးတကတီၢ်အံၤန့ၣ်နီၤ အဝဲဘၣ်ဃးဒီး New York နီၤ အဝဲ အ governor နီၤ အဝဲတဂၤန့ၣ်နီၤ ကွဲးဝဲဒၣ်လၢတၢ်ကစီၣ်ပူၤနီၤ ဒီးဖဲလၢ Wednesday တနံၤန့ၣ်နီၤ ဒီးအဝဲပာ်ဖျါထီၣ်တၢ်သူၣ်အုးသးအုးနီၤ ဒီးတဲစ့ၢ်ကီးဒၣ်နီၤ တၢ်လၢဟဲကဲထီၣ်သးသတူၢ်ကလာ်နီၤ လၢ Niagara Falls ထံကျိပူၤ ဒီးသးသမူန့ၣ်ဒီးဘၣ်ဟးထီၣ်ကွံာ်ဝဲတဖျၢၣ်နီၤ ဒီးတကတီၢ်အံၤစ့ၢ်ကီး အဝဲ စံးဘျုးစံးဖှိၣ်ဘၣ်က့ၤစ့ၢ်ကီးဘၣ်ဃးဒီးလၢပှၤမၤတၢ်လၢဂ့ၢ်ဂီၢ်အူနီၤ လၢမ့ၢ်ဒၣ် တၢ်လၢဟဲကဲထီၣ်သးဒီးအဝဲသ့ၣ်တုၤဝဲဒၣ်တဘျီဃီနီၤ ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်စံးဘျုးစံးဖှိၣ် ဒီးစံးဘျုးစံးဖှိၣ်ဘၣ်က့ၤစ့ၢ်ကီးပၢၤကီၢ်နီၤ လၢပှၤမၤတၢ်ကရၢကရိခဲလၢာ်နီၤ လၢအဝဲသ့ၣ်န့ၣ်ဒီး ချုးဝဲဒၣ်ချုးဆၢချုးကတီၢ် ဘၣ်ဆၣ်ဒီးနီၤ အဝဲန့ၣ်ဒီး ခီဖျိလၢပိာ်မုၣ်တဂၤန့ၣ်နီၤ ပှၤ ဂုာ်ကျဲးစၢး ဝဲဂုာ်က့ၤအသးသမူတဘျီဃီတန့ၢ်ဘၣ် ဘၣ်မနုၤလဲၣ် အဝဲလီၤတဲာ်ဒၣ်န့ၣ်ဒီး ပှၤကလဲၤလၢချ့ပှၤလဲၤတဘူၣ်ဘၣ်နီၤ ပှၤကလဲၤလၢ ဝဲမနုၤမနုၤအီၤဒုဒီး ပှၤလဲၤတဘူၣ်ဘၣ်အဃိန့ၣ်နီၤ ထဲတမံၤလၢပှၤဘၣ်လဲၤလၢကဘီယူၤနီၤ အဝဲလၢ ခီဖျိလၢအအီၣ်တၢ်ဆၢကတီၢ်တစဲးဖိအဃိန့ၣ်နီၤ အဝဲန့ၣ်ဒီး သးသမူဟးထီၣ်ကွံာ်ဝဲနီၤ ဘၣ်မနုၤအဝဲဘၣ်ကိးဒီးကဘီယူၤ ကဘီယူၤဟဲဒီးတဘျီကဘီယူၤထုးထီၣ်အဃိန့ၣ်နီၤ အဝဲန့ၣ်ဒီးပှၤဂုာ်က့ၤအသးသမူတန့ၢ်ဘၣ်နီၤ ဒီးပှၤတသ့ၣ်ညါစ့ၢ်ကီးလၢ မ့ၢ်အသံဝဲဒၣ်လၢဆၢကတီၢ်ဖဲလဲၣ်ဖဲလဲၣ်အီၤဒုဒီး ပှၤတသ့ၣ်ညါဘၣ်မ့ၢ်နီၤ နာ်က့အီၤဒုတုၤလၢပှၤထုးထီၣ် ပှၤထံၣ်ဝဲဒၣ်လၢအသံလီၤ ဘၣ်ဆၣ်ဒီးနီၤ အဝဲအီၤဒု တကတီၢ်န့ၣ်ဒီး တၢ်ဃိထံသ့ၣ်ညါတဖၣ်န့ၣ် ပိာ်ထွဲထီၣ်ခံရုၢ်ရုၢ်လီၤ မ့ၢ်ဝံၤလီၤန့ၣ်နီၤ ပှၤကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤ ဒီးတၢ်လၢဟဲကဲထီၣ်သးနီၤ အဝဲန့ၣ်ဒီးတၢ်ကစီၣ်ပိာ်ထွဲထီၣ်ခံကဟဲအိၣ်ဖျါထီၣ်ဝဲဒၣ်န့ၣ်လီၤနီၤ ဒီးတနံၤညါအံၤနီၤ တဲပၠးသုတၢ်ကစီၣ် အဝဲဘၣ်ဃးဒီးလၢ US နီၤ ထံဖိကီၢ်ဖိ အသးပှၢ်မုၣ်တဂၤနီၤ အဝဲန့ၣ်ဒီးခီဖျိလၢ အကါန့ၣ်ဒီးလီၤတဲာ်ဒၣ်လၢ Niagara Falls ထံကျိပူၤနီၤ အတၢ်န့ၣ်ဒီးဘိၣ်ကလီၤတဲာ်လၢ ထံလီၤဆူလီၢ်လံနီၤ အဝဲအီၤဒုဒီး ခီဖျိလၢ အကါန့ၣ်လီၤထွံနီၤ ထံဆီၣ်တငီၢ်အဃိန့ၣ်နီၤ ကါခံန့ၣ်ဒီးအိးထီၣ်သးနီၤ ပှၤဂုၤဂၤသးသမူတန့ၢ်လၢၤဘၣ်နီၤ. ဒီးတၢ်ကစီၣ်ဝဲန့ၣ်နီၤ ခီဖျိအဝဲန့ၣ်နီၤ ယမၤန့ၢ်လၢယသရၣ်နီၤ လၢယဟံးန့ၢ်ဖုဒံဘ့ၣ်နီၤ လၢမ့ၢ်သရၣ်မုၣ်တတီအဝဲဆှၢဃီၤန့ၢ်ယၤတၢ်ကစီၣ်နီၤ အဝဲသ့ၣ်ညါဒၣ်လၢယမ့ၢ်ပှၤတဂၤလၢအတဲဘၣ်ဃးဒီးတၢ်ကစီၣ်ဝဲအဃိန့ၣ်နီၤ အဝဲနီၤ သူၣ်အိၣ်သးအိၣ်ဒီးဆှၢဃီၤန့ၢ်ယၤတၢ်ကစီၣ်အဃိန့ၣ်နီၤ ဒီးစံးဘျုးဘၣ်က့ၤအီၤစ့ၢ်ကီးဒိၣ်မးန့ၣ်လီၤနီၤ. သုကွၢ်သုကနၣ်မ့ၢ်ဝံၤနီၤ ဒီးသုတဘၣ်သးပ့ၤနီၣ်သးစၢ်တဂ့ၤနီၤ ဒီးနီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲဟီၣ်ခိၣ်တဘ့ၣ်တၢ်အိၣ်ဖျါတၢ်မၤသး ဒီးထံဘ့ၣ်ကီၢ်တဘ့ၣ်တၢ်မၤသးလၢပှၤတဂၤဒီးတဂၤနီၤ ဒီးပှၤလၢတဒုးဘျးစဲဘူးသးသ့ၣ်တဖၣ် သုကနၢၤလီၤဒုးဘျးစဲဘူးသုသး ဒ်သိးဒီးတၢ်ကစီၣ်ဟဲပိာ်ထွဲထီၣ်ခံလၢလီၢ်ခံသ့ၣ်တဖၣ် သုကသ့ၣ်ညါထွဲ သုကနၢ်ဟူထွဲတၢ်လၢအမၤသးန့ၣ်လီၤနီၤ. အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢ Merry Christmas and Happy New Year နီၤ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ သုကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု သုကပူၤဖျဲးဒီးတၢ်ဆါ 19 တကလုာ်အံၤ ဒီးလီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.